လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤပီၢ်ယၢ်လီၤက့ၤအသး. စံးထီၣ်ပတြၢၤ 106 အဆၢဖိ 44 တုၤလၢ 46, ဘၣ်ဆၣ်ဒီးတုၤအနၢ်ဟူအတၢ်ဃ့ကညးဒီး ကွၢ်ဝဲအတၢ်နးတၢ်ဖှီၣ်လီၤ. ဒီးသ့ၣ်နီၣ်ထီၣ်က့ၤအတၢ်အၢၣ်လီၤအီလီၤလၢအဂီၢ်, ဒီးပီၢ်ယၢ်လီၤက့ၤအသးဒ်အဘျုးဒိၣ်အဖိအါအသိးန့ၣ်လီၤ. ဒီးဒုးဘၣ်အီၤလၢတၢ်သးကညီၤလၢကယဲၢ်ပှၤလၢအမၢကဲကုၢ်အီၤအမဲာ်ညါခဲလၢာ်လီၤ. ဝံယံးရမံယၤ အဆၢဒိၣ် 18 အဆၢဖိ 8, ပှၤတကလုာ်လၢယကတိၤတၢ်လၢအဂ့ၢ်န့ၣ် မ့ၢ်ဟဲက့ၤလၢအတၢ်အၢဒီး, ယကပီၢ်ယၢ်လီၤက့ၤယသးလၢတၢ်အၢလၢယတိာ်မၤအီၤလီၤ. 2 မိၤၡ့ အဆၢဒိၣ် 32 အဆၢဖိ 13 တုၤလၢ 14, သ့ၣ်နီၣ်ထီၣ်က့ၤနခ့နပှၤစီၤအၤဘြၤဟၣ်, ဒီးစီၤအံၤစဲး, ဒီးစီၤအံၣ်စရ့လးလၢနဆိၣ်လီၤနသးဒီးအီၤလၢနကစၢ်ဒၣ်နဲ, ဒီးစံးဘၣ်အီၤ, ယကမၤအါထီၣ်သုချံသုသၣ်ဒ်ဆၣ်ဧိၤဖီဧိၤလၢမူခိၣ်အသိးန့ၣ်, ဒီးတၢ်လၢကီၢ်တဘ့ၣ်လၢယကတိၤတၢ်လၢအဂ့ၢ်အကျိၤ, ယကဟ့ၣ်အီၤဒီဘ့ၣ်ညါလၢသုချံသုသၣ်, ဒီးကန့ၢ်သါဘၣ်အီၤလီၤထူလီၤယိာ်န့ၣ်တက့ၢ်. ဒီးယွၤပီၢ်ယၢ်လီၤက့ၤအသးလၢတၢ်အၢလၢအစံးအကမၤအပှၤဂီၢ်မုၢ်န့ၣ်လီၤ. ဝံယံးရမံယၤ အဆၢဒိၣ် 26 အဆၢဖိ 13, ဒီးခဲကနံၣ်အံၤ, မၤဂ့ၤထီၣ်သုကျဲဒီးသုမၤတၢ်, ဒီးကနၣ်ယွၤသုကစၢ်အကလုၢ်တက့ၢ်. ဒီးယွၤကပီၢ်ယၢ်လီၤက့ၤအသးလၢကယဲၢ်တၢ်အၢလၢအကတိၤတၢ်လၢသုဂ့ၢ်လီၤ. ဝံယိၤအ့လး အဆၢဒိၣ် 2 အဆၢဖိ 13, ဒီးမၤဖှီၣ်သုဆ့တဂ့ၤ, မၤဖှီၣ်သုသးဒီးဃၣ်လိာ်သုသးဆူယွၤသုကစၢ်အအိၣ်တက့ၢ်. အဂ့ၢ်ဒ်အံၤ, သူၣ်ကညီၤသးကညီၤတၢ်, ဒီးသးအိၣ်တၢ်, ဒီးသးထီၣ်ကီ, ဒီးအဘျုးအဖှိၣ်ဒိၣ်မးလီၤ. ဒီးပီၢ်ယၢ်လီၤက့ၤအသးလၢတၢ်အၢအဃိလီၤ. ဝံယိၤနါ အဆၢဒိၣ် 3 အဆၢဖိ 6 တုၤလၢ 7, ဒီးတၢ်ကတိၤတုၤဘၣ်နံၤနဝ့အစီၤပၤ, ဒီးအဝဲဒၣ်ဂဲၤဆၢထၢၣ်လၢအလီၢ်ပစိာ်အဖီခိၣ်, ဒီးဘ့ၣ်လီၤကွံာ်စီၤပၤအကူအသိး, ဒီးကျၢၢ်ဘၢအသးလၢထၢၣ်အတၢ်ကံးညာ်, ဒီးဆ့ၣ်နီၤဝဲလၢဖၣ်ဆါအကျါ, ဒီးစီၤပၤဒီးအပဒိၣ်ဖးဒိၣ်တဖၣ်မၤလိာ်တၢ်သတးဒီး, ပှၤကိးထီၣ်တၢ်လၢနံၤနဝ့ဒီဝ့ၢ်ညါအပူၤ, ဒီးစံးဝဲဒၣ်, ပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, ဂီၤဘုၣ်ဂီၤဖံးမ့ၢ်ဂ့ၤ, သိဒီးမဲာ်တဲးလဲးမ့ၢ်ဂ့ၤ, မ်အသုတအီၣ်ကွၢ်တၢ်နီတမံၤတဂ့ၤ, မ်အသုတအီၣ်အဆါ, ဒီးအသုတအီထံတဂ့ၤ. ဝံယိၤနါ အဆၢဒိၣ် 3 အဆၢဖိ 8 တုၤလၢ 9, မ်ပှၤကညီဒီးဆၣ်ဖိကီၢ်ဖိအိၣ်ကျၢၢ်ဘၢအသးဒီးထၢၣ်အတၢ်ကံးညာ်, ဒီးမ်အကိးပသူထီၣ်ဆူယွၤတက့ၢ်. ဒီးမ်အဃၣ်ကွံာ်အသးလၢအကျဲအၢဒီးလၢအဂုာ်ဆူၣ်ပျီဆူၣ်တၢ်လၢအအိၣ်ဝဲလၢအစုပူၤန့ၣ်တက့ၢ်. ဘၣ်တဘၣ်ယွၤကဃၣ်အသး, ဒီးပီၢ်ယၢ်လီၤက့ၤအသး, ဒီးဃၣ်ကွံာ်အသးလၢအသးကဲၤထီၣ်, ဒ်သိးပသုတတုၤလၢတၢ်ဟးဂီၤတဂ့ၤန့ၣ်, မ့ၢ်မတၤသ့ၣ်ညါတဂၤလဲၣ်. ဝံယိၤနါ အဆၢဒိၣ် 3 အဆၢဖိ 10, ဒီးယွၤထံၣ်ဘၣ်အမၤတၢ်တဖၣ်လၢအဃၣ်ကွံာ်အသးလၢအကျဲအၢလီၤ. ဒီးယွၤပီၢ်ယၢ်လီၤက့ၤအသးလၢတၢ်အၢလၢအစံးလၢသးကမၤအီၤ, ဒီးတမၤဘၣ်ဝဲဘၣ်. ဝံယိၤနါ အဆၢဒိၣ် 4 အဆၢဖိ 2, ယွၤဧၢ, အဝဲအံၤမ့ၢ်ယကလုၢ်လၢယအိၣ်ဒံးလၢယကီၢ်ဒၣ်ယဲအပူၤ, တမ့ၢ်ဘၣ်ဧါ. မၤသးဒ်န့ၣ်ဒီးယဃ့ၢ်ဆိလၢနမဲာ်ညါဆူတၢ်ၡံၣ်လီၤ. အဂ့ၢ်ဒ်အံၤ, ယသ့ၣ်ညါလၢနမ့ၢ်ကစၢ်လၢအသးကညီၤတၢ်, ဒီးသးအိၣ်တၢ်, လၢအသးထီၣ်ကီ, ဒီးအဘျုးအဖှိၣ်အိၣ်အါ, ဒီးနပီၢ်ယၢ်ဒၣ်နသးလၢတၢ်အၢအဂ့ၢ်လီၤ. 1 မိၤၡ့ အဆၢဒိၣ် 6 အဆၢဖိ 6 တုၤလၢ 7, ဒီးမ့ၢ်အတ့လီၤပှၤကညီလၢဟီၣ်ခိၣ်ချၢဒီး, ယွၤပီၢ်ယၢ်လီၤက့ၤအသး, ဒီးအသးအုးလၢအသးကံၢ်ပူၤလီၤ. ဒီးယွၤစံးဝဲဒၣ်, ပှၤကညီလၢယတ့လီၤအီၤန့ၣ် ယကမၤဟးဂီၤကွံာ်အီၤလၢဟီၣ်ခိၣ်ချၢ, လၢပှၤကညီပၢၢ်လၢဆၣ်ဖိကီၢ်ဖိ, ဒီးတၢ်အစွါအစွဲဒီးထိၣ်ဧိၤလံၣ်ဧိၤလၢတၢ်ဖးဖီလီၤ. အဂ့ၢ်ဒ်အံၤ, မ့ၢ်ယတ့လီၤအီၤဒီး, ယပီၢ်ယၢ်လီၤက့ၤယသးလီၤ. 1 ၡမူၤအ့လး အဆၢဒိၣ် 15 အဆၢဖိ 10 တုၤလၢ 11, ဒီးယွၤအကလုၢ်ကထါအိၣ်ထီၣ်ဝဲဒီးစီၤၡမူၤအ့လးဒီးစံးဝဲဒၣ်, မ့ၢ်ယပာ်စီၤစီလူးလၢစီၤပၤဒီး, ယပီၢ်ယၢ်လီၤက့ၤယသးလီၤ. အဂ့ၢ်ဒ်အံၤ, လၢတၢ်ပိာ်ယခံန့ၣ်ဃၣ်ကဒါက့ၤအသးလံ, ဒီးတတိၢ်န့ၢ်ဘၣ်ယတၢ်မၤလိာ်ဘၣ်. ဒီးစီၤၡမူၤအ့လးအသးတမုာ်ဘၣ်, ဒီးကိးထီၣ်ယွၤသီတနၤကျၢၤလီၤ. 5 မိၤၡ့ အဆၢဒိၣ် 32 အဆၢဖိ 36, ဘၣ်ဆၣ်ဒီးတုၤအထံၣ်လၢအစုတအိၣ်လၢၤဘၣ်ဒီး, ဒီးတၢ်အိၣ်ကးတံာ်ဃာ်အခံမ့ၢ်ဂ့ၤ, တၢ်အိၣ်လီၤတဲာ်သဘျ့မ့ၢ်ဂ့ၤတအိၣ်ဘၣ်ဒီး, ယွၤကစံၣ်ညီၣ်အပှၤဂီၢ်မုၢ်, ဒီးသ့ၣ်နီၣ်ပီၢ်ယၢ်လီၤက့ၤအသးလၢအခံအပှၤအဃိ. 2 ၡမူၤအ့လး အဆၢဒိၣ် 24 အဆၢဖိ 15 တုၤလၢ 16, ဒီးယွၤမၢလီၤတၢ်သံသတြိာ်လၢအံၣ်စရ့လးအဖီခိၣ်လၢမုၢ်ဂီၤပၢၢ်လၢအကတီၢ်လၢတၢ်သ့ၣ်ဖးဝဲ, ဒီးပှၤသံဝဲလၢပှၤဂီၢ်မုၢ်အကျါလၢဒၢးပၢၢ်လၢဘ့းၡဘၤ 700,000 လီၤ. ဒီးတုၤကလူးတဂၤယူာ်ထီၣ်အစုလၢယရူၤၡလ့ၣ်အဖီခိၣ်ဒ်သိးအကမၤဟးဂီၤဝဲဒီး, ယွၤပီၢ်ယၢ်လီၤက့ၤအသးလၢတၢ်အၢန့ၣ်, ဒီးစံးဘၣ်ကလူးလၢအမၤဟးဂီၤပှၤဂီၢ်မုၢ်တဂၤန့ၣ်, အါလံ, ယာ်လီၤက့ၤနစုတက့ၢ်. ဒီးယွၤအကလူးန့ၣ် အိၣ်ဝဲလၢပှၤယဘူၣ်ဖိစီၤအၤရနၤအကြၢးဃၢၤလီၤ. 1 ကွဲးနီၣ်တၢ်အဆၢဒိၣ် 21 အဆၢဖိ 14 တုၤလၢ 15, ဒီးယွၤမၢလီၤတၢ်သံသတြိာ်လၢအံၣ်စရ့လးအဖီခိၣ်, ဒီးပှၤ 700,000 လီၤဃံၤလၢအကျါလီၤ. ဒီးယွၤမၢလီၤကလူးတဂၤဆူယရူၤၡလ့ၣ်, ဒ်သိးအကမၤဟးဂီၤအီၤလီၤ. ဒီးမၤဟးဂီၤတၢ်အဖၢမုၢ်ဒီး, ယွၤကွၢ်လီၤ, ဒီးပီၢ်ယၢ်လီၤက့ၤအသးလၢတၢ်အၢန့ၣ်, ဒီးစံးဘၣ်ကလူးလၢအမၤဟးဂီၤတၢ်တဂၤန့ၣ်, အါလံ, ယာ်လီၤက့ၤနစုတက့ၢ်. ဒီးယွၤအကလူးန့ၣ် ဆၢထၢၣ်လၢပှၤယဘူၣ်ဖိစီၤအၤရနၤအကြၢးပူၤန့ၣ်လီၤ. 2 အၤမိၣ်အဆၢဒိၣ် 7 အဆၢဖိ 1 တုၤလၢ 3, ကစၢ်ယွၤဒုးနဲၣ်ယၤဒ်အံၤ, ဒီးကွၢ်ကွၢ်, လၢနီၣ်ဧိၤမံၤဧိၤမဲာ်ထီၣ်ဆိလၢစံာ်တဝဲအပူၤန့ၣ် တ့လီၤဒွဲၣ်ကိးလီၤ. ကွၢ်ကွၢ်, မ့ၢ်တၢ်မဲထီၣ်လၢစံာ်တဝဲအပူၤလၢစီၤပၤကူးတၢ်အလီၢ်ခံန့ၣ်လီၤ. ဒီးတၢ်မၤအသးတုၤအအီၣ်လၢာ်ကွံာ်ဟီၣ်ခိၣ်အနီၣ်ဧိၤမံၤဧိၤဒီး, ယစံး, ပျၢ်လၢ်တက့ၢ်, ကစၢ်ယွၤဧၢ, ယၤကိာ်ကဆၢထၢၣ်ဒ်လဲၣ်. အဂ့ၢ်ဒ်အံၤ, မ့ၢ်အဆံးလီၤ. ယွၤပီၢ်ယၢ်လီၤက့ၤအသးလၢအဝဲတမံၤန့ၣ်အဃိလီၤ. တၢ်န့ၣ်တမၤဘၣ်အသးဘၣ်, ယွၤစံးဝဲဒၣ်. 2 အၤမိၣ်အဆၢဒိၣ် 7 အဆၢဖိ 4 တုၤလၢ 6, ကစၢ်ယွၤဒုးနဲၣ်ယၤဒ်အံၤ, ဒီးကွၢ်ကွၢ်, ကစၢ်ယွၤကိးယၤဒ်သိးယကလိာ်ကွီၢ်လၢမ့ၣ်အူ, ဒီးမ့ၣ်အူအီၣ်ကွံာ်ထံယိာ်ဖးဒိၣ်, ဒီးအီၣ်ကွံာ်တၢ်အဂီၢ်လီၤ. ဒီးယစံး, ကစၢ်ယွၤဧၢ, ဆိတ့ၢ်လၢ်တက့ၢ်. ယၤကိာ်ကဆၢထၢၣ်ဒ်လဲၣ်. အဂ့ၢ်ဒ်အံၤ, မ့ၢ်အဆံးလီၤ. ယွၤပီၢ်ယၢ်လီၤက့ၤအသးလၢအဝဲတမံၤန့ၣ်အဃိလီၤ. တၢ်န့ၣ်တမၤဘၣ်အသးစ့ၢ်ကီးဘၣ်, ကစၢ်ယွၤစံးဝဲဒၣ်. 2 မိၤၡ့အဆၢဒိၣ် 23 အဆၢဖိ 19, ယွၤတမ့ၢ်ဘၣ်ပှၤကညီလၢအကကတိၤတၢ်ကဘျံးကဘျၣ်ဘၣ်, ဒီးတမ့ၢ်ဘၣ်ပှၤကညီဖိခွါလၢအကပီၢ်ယၢ်လီၤက့ၤအသးဘၣ်. စံးတၢ်, ဒီးတမၤဘၣ်ဝဲဘၣ်ဧါ. ကတိၤတၢ်, ဒီးတမၤဂၢၢ်မၤကျၢၤဘၣ်ဧါ. စံးထီၣ်ပတြၢၤ ယုၢ် 110 အဆၢဖိ 4, ယွၤဆိၣ်လံတၢ်လံ, ဒီးတပီၢ်ယၢ်လီၤက့ၤဘၣ်အသးဘၣ်. နမ့ၢ်ပှၤလုၢ်တၢ်အဒိၣ်လီၤထူလီၤယိာ်ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. ဧ့ၤဘြံၤအဆၢဒိၣ် 6 အဆၢဖိ 17 တုၤလၢ 18, ဒ်န့ၣ်အသိးယွၤအတၢ်ကူၣ်ပာ်ဟးဂီၤတသ့ဘၣ်. အဂ့ၢ်န့ၣ်, သးကဒုးနဲၣ်ဝဲလၢပှၤန့ၢ်သးတၢ်စံးပာ်သပှၢ်တၢၢ်အဃိဒီး, ကတိၤဝဲလၢတၢ်ဆိၣ်, ဒ်သိးမ့ၢ်တၢ်ဂၢၢ်တၢ်ကျၢၤခံမံၤ, လၢယွၤကတိၤကဘျံးကဘျၣ်တသ့ဘၣ်သတးဒီး, ပှၤလၢအဃ့ၢ်ပူၤဖျဲးဒ်သိးအကမၤန့ၢ်တၢ်မုၢ်လၢ်အိၣ်လၢအမဲာ်ညါ, ပဝဲဒၣ်အံၤ, ပကန့ၢ်ဘၣ်တၢ်ခုၣ်တၢ်မုာ်ဖးဒိၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.